မဆါအံၤ နိၣ်ဝ့ဘၢၣ်လါထီၣ် 18 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် မၠၣ်ဝတံၣ်ကီၢ်ဆၣ် ရွှေကုက္ကိုဝ့ၢ်သီလီၢ်ကဝီၤအကိးညါပူၤ နိၣ်ဝ့ဘၢၣ်လါထီၣ် 17 သီ မုၢ်နၤခီအဆၢကတီၢ်စးထီၣ် တရူးသ့ၣ်တဖၣ်ဒီးထံဂၤကီၢ်ဂၤအကလုာ်သ့ၣ်တဖၣ် မၤတၢ်ဖဲ ပှၤလီအကျိၤလီအစ့တၢ်လီၢ်ကဝီၤ ပှၤမၤတၢ်ဖိသ့ၣ်တဖၣ် အဝဲသ့ၣ်ပာ်ဖှိၣ်လီၤအသးအါမးဒီး ဂုၤကွံာ်အသးလၢ ရွှေကုက္ကိုအဝ့ၢ်ကိးညါပူၤအိၣ်န့ၣ်လီၤ. အဝဲသ့ၣ်မၤတၢ်အဆၢကတီၢ်သူဝဲဒၣ် computer, phone, SIM card သ့ၣ်တဖၣ်ဒီး ဘၣ်ဃးလၢတၢ်ပီးတၢ်လီသ့ၣ်တဖၣ် မၤဟးဂီၤကွံာ်ဝဲဒီး အဝဲသ့ၣ်အတၢ်မၤသ့ၣ်တဖၣ်န့ၣ် ကပတုာ်ဝဲတစိၢ်ဖိအိၣ်န့ၣ်လီၤ. သုးမီၤစိရိၤအပှၤသုးဖိအဖီလာ် BGF တခီပၤ ရွှေကုက္ကိုလီၢ်ကဝီၤအကိးညါပူၤ ဘၣ်ဃးလၢပှၤလီအကျိၤလီအစ့သ့ၣ်တဖၣ်န့ၣ် အဝဲသ့ၣ်ကမၤဟးဂီၤကွံာ်ဝဲန့ၣ် BGF အသုးခိၣ် နိုင်မောင်ဇော် တဲဖျါထီၣ်ဝဲဖဲ နိၣ်ဝ့ဘၢၣ်လါထီၣ် 17 သီ ဝံၤအလီၢ်ခံ မုၢ်နၤခီအဆၢကတီၢ်စးထီၣ် ပှၤမၤတၢ်ဖိလၢ ပှၤလီအကျိၤလီအစ့သ့ၣ်တဖၣ်အကိးညါပူၤသ့ၣ်တဖၣ် အဝဲသ့ၣ်ပာ်ဖှိၣ်လီၤအသးအါမးဒီးထီၣ်ထီၣ်ဝဲအိၣ်န့ၣ်လီၤ. လၢမဆါအံၤဂီၤခီအဆၢကတီၢ်န့ၣ် ထီၣ်ထီၣ်ဝဲ တနီၤအိၣ်ဒံးအဖဲမုၢ်န့ၣ်လီၤ. ရွှေကုက္ကိုလီၢ်ကဝီၤအကိးညါပူၤန့ၣ် အခဲအံၤအဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ် ဝၤနုာ်ဟံးန့ၢ်ဝဲတၢ်လီၢ်ကဝီၤသ့ၣ်တဖၣ်အိၣ်ဒီး ပာ်ဖှိၣ်လီၤအသးဒီး BGF အပှၤသုးဖိသ့ၣ်တဖၣ်ဒီး လီၢ်ကဝီၤအကိးညါပူၤ တၢ်ဘံၣ်ဘၢကအိၣ်အဂီၢ် အဝဲသ့ၣ်ပာ်ဖှိၣ်လီၤအသးဟံးန့ၢ်ဝဲမူဒါသ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် ကျောက်ဖြူကီၢ်ဆၣ် နိၣ်ဝ့ဘၢၣ်လါထီၣ် 17 သီ မုၢ်ဃ့ၢ်လီၤ 12 နၣ်ရံၣ် မံးနံး 30 ဆၢကတီၢ် လၢတ့ၢ်အသဝီကိးညါပူၤ သုးမီၤစိရိၤအသုးကဘီယူၤ ဟဲတ့ၢ်လီၤမ့ၣ်ပိၢ်လၢ တၢ်သိၣ်လိကၠိလီၢ်ကဝီၤကိးညါပူၤ ပိၢ်ဖးထီၣ်အိၣ်ဒီး ဝံၤအလီၢ်ခံ သုးမီၤစိရိၤအသုး kamikaze drone တစိၤသနာ်က့ တၢ်သိၣ်လိကၠိလီၢ်ကဝီၤအကိးညါပူၤ ဟဲတ့ၢ်လီၤမ့ၣ်ပိၢ်လၢသီတဝီအိၣ်န့ၣ်လီၤ. ကၠိဖိသ့ၣ်တဖၣ်ဘၣ်တၢ်ဂုၤကွံာ်အသးလၢတၢ်လီၢ်အဂၤ ဆိအဃိ အဝဲသ့ၣ်ဘၣ်ဒိဘၣ်ထံးအသံတအိၣ်ဘၣ်န့ၣ်လီၤ. နိၣ်ဝ့ဘၢၣ်လါထီၣ် 17 သီ မုၢ်ဃ့ၢ်လီၤ 12 နၣ်ရံၣ် 35 မံးနံးဆၢကတီၢ် ကျောက်ဖြူကီၢ်ဆၣ် ကျောက်သလ့အသဝီကိးညါပူၤ သုးမီၤစိရိၤအပှၤသုးဖိဟဲတ့ၢ်လီၤဝဲ ပေါင် 100 မ့ၣ်ပိၢ်ခံဖျၢၣ်အိၣ်န့ၣ်လီၤ. တကးဒံးဘၣ် ဟါခီ 4 နၣ်ရံၣ် မံးနံး 30 ဆၢကတီၢ် အမံကၠိအတိၤအကပိာ်ကပၤန့ၣ် သုးမီၤစိရိၤအသုးဝဲထၢကဘီယူၤ ဟဲတ့ၢ်လီၤမ့ၣ်ပိၢ်အဖျၢၣ် 60 အိၣ်န့ၣ်လီၤ. နိၣ်ဝ့ဘၢၣ်လါထီၣ် 17 သီ မုၢ်နၤခီ 8 နၣ်ရံၣ် 17 မံးနံးဆၢကတီၢ် ကျောက်ဖြူကီၢ်ဆၣ် မ့ယၤအသဝီဒီး သၣ်ဆၣ်အသဝီကပိာ်ကပၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. တကးဒံးဘၣ် စ့ၣ်အထံကျိအကနူၢ်ထံး သုးမီၤစိရိၤအသုးကဘီခံစိၤသနာ်က့ ခးစၢၤလီၤတၢ်လၢကျိဖးဒိၣ်အိၣ်အဃိ လီၢ်ကဝီၤဖိဘၣ်ဒိဘၣ်ထံးအသံန့ၣ် ဘၣ်တၢ်ဃုသ့ၣ်ညါအဖဲမုၢ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ထီကီၢ်စဲၣ် ဖလၣ်အဝ့ၢ်အယံၤ 12 မံလး လီၢ်ကဝီၤလၢ မဏိပူရအထံကျိအကနူၢ်ထံးန့ၣ် နိၣ်ဝ့ဘၢၣ်လါထီၣ် 17 သီ ဂီၤခီ 8 နၣ်ရံၣ်ဒီး တုၤလၢအနၣ်ရံၣ် 10 ဆၢကတီၢ် သုးမီၤစိရိၤပှၤသုးဖိဒီး ဆီပာ်ဖှိၣ်ပှၤသုးဖိအကဆူး တၢ်ဒုးကဲထီၣ်အိၣ်ဒီး တၢ်ဒုးဆူၣ်အိၣ်န့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အါအဃိ အ jet fighter ဟဲတ့ၢ်လီၤမ့ၣ်ပိၢ်ဃုဂီၤဒီး အဝဲထၢကဘီယူၤ Y-8 ကဘီယူၤသ့ၣ်တဖၣ် ဟဲခးစၢၤလီၤတၢ်အိၣ်န့ၣ်လီၤ. အီးထိဘၢၣ်လါထီၣ် 29 သီအနံၤစးထီၣ် စကဲၣ်ကီၢ်ဒိၣ် ကလ့အဝ့ၢ်တခီပၤ သုးမီၤစိရိၤပှၤသုးဖိသ့ၣ်တဖၣ်အါမး လဲၤထီၣ်ဝဲဒၣ်လၢ ထီကီၢ်စဲၣ် ဖလၣ်အဝ့ၢ်ဒီး နိၣ်ဝ့ဘၢၣ်လါထီၣ် 3 သီအနံၤ ဝ့ၢ်ဘူလၣ်အဝ့ၢ်န့ၣ် အဝဲသ့ၣ်ကဒုးဝဲဒီးက့ၤမၤန့ၢ်ဝဲအိၣ်န့ၣ်လီၤ. သုးမီၤစိရိၤပှၤသုးဖိအသုးကျိၤဝဲန့ၣ်န့ၣ် က့ၤထီၣ်ဝဲ လဲၤထီၣ်ဝဲလၢဖလၣ်အဝ့ၢ်တခီပၤအိၣ်ဒီး ဒ်န့ၣ်အသိး သၣ်င့ၣ်အသဝီတခီပၤအိၣ် သုးမီၤစိရိၤပှၤသုးဖိအသုးကျိၤသနာ်က့ လဲၤထီၣ်ဝဲလၢဖလၣ်အဝ့ၢ်တခီပၤ အသုးကျိၤလဲၤထီၣ်သ့ၣ်တဖၣ်န့ၣ် ဆီပာ်ဖှိၣ်ပှၤသုးဖိသ့ၣ်တဖၣ် အတၢ်ဒုးအီၤအိၣ်န့ၣ်လီၤ. တၢ်ဒုးအဃိ လီၢ်ကဝီၤဖိ 200,000 လၢအဘျဲၣ် ဘၣ်ထီၣ်ထီၣ်ဃ့ၢ်မှံဟးဖျိးဒီး အခဲအံၤအဝဲသ့ၣ်လိၣ်ဘၣ်ဝဲအရ့ဒိၣ် တၢ်အခိၣ်ဒူၣ် တၢ်အဒူၣ်သ့ၣ်တဖၣ်ဒီး ယၤဒီး ဆ့ကၤကလၢၤဒီးတၢ်အီၣ်တၢ်အီကသံၣ်ကသီသ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ဝ့ၢ်တကူၣ်ကီၢ်ဒိၣ် မီၣ်ဘံၣ်ကီၢ်ဆၣ် နိၣ်ဝ့ဘၢၣ်လါထီၣ် 16 သီ မုၢ်နၤခီအဆၢကတီၢ် ပၠံၣ်သိလ့ၣ်ကျဲမုၢ်ဖးဒိၣ်အဖီခိၣ် ကြံ့ခိုင်ဖွံ့ဖြိုးရေး အရူလီၢ်ကဝီၤန့ၣ် UG အပှၤသုးဖိသ့ၣ်တဖၣ် လဲၤကွံာ်ဝဲလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိဘၣ်ဒိဘၣ်ထံးနးနးခံဂၤအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် မုံရွာကီၢ်ဆၣ် သးစံၣ်အသဝီ ပလံတၢ်လီၢ်ကဝီၤန့ၣ် နိၣ်ဝ့ဘၢၣ်လါထီၣ် 17 သီ ဂီၤခီ 9 နၣ်ရံၣ်အဆၢကတီၢ် ဒီးတုၤလၢအနၣ်ရံၣ် 10 အဆၢကတီၢ် PDF ပှၤသုးဖိသ့ၣ်တဖၣ်ဝၤနုာ်ဒုးဝဲဒီး တၢ်ဒုးအတီၢ်ပူၤန့ၣ် သုးမီၤစိရိၤအပလဲသံကွံာ်လွံၢ်ဂၤအိၣ်န့ၣ်လီၤ. တၢ်ဒုးတဘျီအံၤ Rocket Fighter အပှၤသုးဖိ ညၣ်အူကီၢ်ရ့ၣ် သုးရ့ၣ် 3 ဗိုလ်ကျားကြီး အပှၤသုးဖိ ဒီပဲယင်း PO အပှၤသုးဖိ ဘုတလင် သုးပာ်ဖှိၣ်အပှၤသုးဖိ Robin ကရူလာအပှၤသုးဖိဒီး လီၢ်ကဝီၤ PDF ပှၤသုးဖိသ့ၣ်တဖၣ်ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.